ကဲ နၤလၢအဂ့ၤ နၤလၢအဂ့ၤ ပုၢ်ဖိဝဲၢ်ဖိတမူသကိးသ့ၣ်တဖၣ် ယကကးဘၢဆိတၢ်အီၣ်လၢတဟါညါအံၤနီၤ. တဟါညါယအိၣ်ဒီးတၢ်အီၣ်ဝံၣ်ဝံၣ်ခံခါလၢကပျးဃုာ်တမူသကိးသ့ၣ်တဖၣ် ထၢမ်ထၢမ် ပှၤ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 ပၢထီၣ်ကဒီးလံ ဒီပုၢ်ဒီဝဲၢ်သ့ၣ်, တၢ်ဝဲဒ်ယမ့ၢ်တဲဒုး ပှၤကဆါမဲာ်ဆါနါကယၤတဘျုးဂၤဒီးလီၤ. တၢ်တခါအံၤ, တၢ်တခါအံၤဒီးလၢတၢ်တပာ်သူၣ်ပာ်သးဘၣ်ပူၤလီၤ ဒီပုၢ်ဒီဝဲၢ်သ့ၣ် အဝဲအံၤအီၣ်ဘၣ်ကဒီးတပစးကဒီးလံ ခီ နၢ်ဟူဧါ, ခီ ခီ, တက့တခီတမ့ၢ်ဘၣ် ခီခီညၣ်န့ၣ်လီၤ. တၢ်တနံၤညါဒီးသ့ၣ်သ့ၣ်ဘၣ်ဘၣ်တဲနၤ အဝဲ ပှၤ အဝဲဒၣ်လၢကစၢၢ်ခိၣ်သ့ၣ်တဖၣ်သးအိၣ်ဝဲဒၣ်ယမံၤပှၢ်မး ဟဲဟ့ၣ်ဒုးအီၣ်ဝဲဒၣ်, အဃိသတးဒီးန့ၣ်ဒုးသုတလိၣ်တဲလၢၤဘၣ်, ခီယကနၢပၠးဝဲထံ နၢမူနၢသါတဲကလၢအဂ့ၢ်ကျိၤတသ့လၢၤဘၣ် ပုၢ်ဖိဝဲၢ်ဖိ, အီၣ်ဃိးစဲးဖိ, ဘၣ်လီၢ်ဘၣ်ကျဲ ဘၣ်မိၢ်လီၢ်ဘၣ်ပၢ်လီၢ်ဂ့ၤမးလီၤ တၢ်အံၤ, ခီညၣ်အဝဲအံၤခံကပၢၤတကပၢၤလၢအီၣ်ဘၣ်လၢတၢ်တနံၣ်ညါအံၤနီၤ, အဝဲအံၤပှၤဟဲဟ့ၣ်ဒီးယမံၤပှၢ်နီၤ, ယမံၤပှၢ်ဒီးတၢ်ဝဲ ပကတဲသုမၤလၢညါပှၢ်ထီၣ်မး, ပှၤအဲၣ်ဘၣ်အိၣ်က့ၤ အဃိသတးဒီးပှၤဟဲကၠီ ခီဖျိလၢတၢ်ဆိၣ်ဂ့ၤဆိၣ်ဝါဘၣ်ဝဲဒီး ဘၣ်ဃုာ်ဒီးဒီပုၢ်ဝဲၢ်ဒၣ်သ့ၣ်တဖၣ်က့ၤ ပကဲအဖိပကဲအလံၤ ဝံၤလံ နၢ်ဟူဧါ အဝဲအံၤခီညၣ် ပပှၤတဂၤဧၢ, ဘၣ်သးအီၣ်ပၠးသုဒိၣ်တဲာ်ကဲ မၤဆိလၢအဂၤတခါဒီး, တၢ်တခါအံၤ ဃၢမံၤနီၤ ဃၢမံၤ အဝဲယ မုၢ်ကီးအံၤတခါန့ၣ် ယယီၤဖးဖီဝဲဒၣ်က့ၤလီၤ, ဖီတၢ်လီၤအီၣ်ဂ့ၤမး ယယီၤဖးအံၤ, ကနၤ အံၤတခါအံၤ ဃၢမံၤ, အဝဲ အမၤဝဲဒၣ်ဒ်သိးလၢ ส้มตำ န့ၣ် အံၤဒ်သိးလၢ ส้มตำ န့ၣ်, ယဲဒၣ်မၤသးယအီၣ်တၢ်အဟဲအဟီတအဲၣ်န့ၢ်လၢကဲဆီးလၢၤဘၣ်အဃိ ယဘၣ်မၤမ့ၢ်စှၤတစဲးဖိ, တၢ်တခါအံၤ, ခီယကလ့ၣ်ပၠးကွၢ်ထံတစဲးဖိ, အပှၤတဂၤဧၢ, တလီၤဆီဒ်နလဲၤအီၣ်လၢ ပှၤဆါဝဲဒၣ်လၢ ဆိုင် ပူၤဘၣ်, အဟဲမဒုမတၤထီၣ်ဘးဂ့ၤမး, ဝံၣ်သိနၢမူ, အဝဲအံၤဃၢမံၤနီၤ ဃၢမံၤလၢ ပှၤတ့အီၣ်ဝဲဒၣ်လၢအတသးလၢၤဘၣ်တဒူၣ်န့ၣ်, ကဲ ပၠးက့ၤဒီပုၢ်ဒီဝဲၢ်ထဲခီ တဲတဲတဲ အီၣ်ပၠးဝဲ အီၣ်ပၠးဝဲခီညၣ်တမီၤခီဟးဃုာ်လၢအညၣ်ဆံးဆံးတလိၣ်, တခီညါယတဘၣ်သးမၤဖျါထီၣ်ယသးအါဘၣ် ယခိၣ်ဝါအါထီၣ်လံ, ယတလဲၤမၤသူထီၣ်ဘၣ်ဒံးဘၣ် ဒီပုၢ်ဒီဝဲၢ်သ့ၣ်, ယမ့ၢ်တဲယသးလၢ ဒီးယဖိတဆၢ ယမါတဆၢ ယမ့ၢ်တဲဆ့ၣ်နီၤကွၢ်ကယၤတဂၤတဂၤတဂၤ ယသးတဂ့ၤတၢ်နီတစဲးဘၣ်, တအိၣ်လၢယကပၤလၢဒိဖျါဃီတအဲၣ်ဝဲဒၣ်ဘၣ်, ကပုာ်လုးဖိဒံကီၢ်န့ၣ်, ဒီး ခိၣ်သၣ်ဃံဒီးသူအိၣ်ဒီဒူၣ်ညါ တဖျါဘၣ် ဖျါဝဲထဲအဝါတဂၤ ယသးတဂ့ၤတၢ်နီတစဲးဘၣ်, ဝံၣ်ပှၤ, ခီညၣ်, တအီၣ်ပၠးညီဒီပုၢ်ဒီဝဲၢ်သ့ၣ်တဖၣ်ဘၣ် ကမၤညီကါအံၤလီၤ, တမီၢ်ဖိခံမီၢ်ဖိလီၤ, တဲလၢတဂ့ၤ, အဝဲ ယယီၤဖးမ့ၢ်ဖီအီၣ်ကွံာ်တၢ်န့ၣ် ဘၣ်ဖီဝဲဒၣ်ကပုာ်ဖိမး, ယအဲၣ်ဒိးပှ့ၤတအဲၣ်န့ၢ်ဘၣ် အဝဲအဝဲဃ့ၢ်ညါဝဲဒၣ်, ဖီအီၣ်ကွံာ်ကပုာ်လုးဖိလီၤ, ဝံၣ်တပှၢ်ဒီပုၢ်ဒီဝဲၢ်ခံ, bye bye, မ့ၢ်ဃ့အီၣ်တကိးလီၤ, တၢ်ဘျုး.